နၤလၢအဂ့ၤ တမူတကိးသ့ၣ်တဖၣ်ကိးဒံနီၢ်ဂၤဒဲးနီၤ, တဟါညါယအိၣ်ဒီးတၢ်ကစီၣ်တခါလၢယအဲၣ်ဒိးဟဲဒုးသ့ၣ်ညါဒီပုၢ်ဒီဝဲၢ်တမူတကိးသ့ၣ်တဖၣ်နီၤ, တၢ်ဂ့ၢ်ဝဲန့ၣ် အကဲထီၣ်တ့ၢ်အသးနီၤ လၢလါထီၣ် 5 သီလံ, ဘၣ်ဆၣ်နာ်က့ဒီး တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲလါထီၣ် 6 သီ 8, 2019 နီၤ, တၢ်ကစီၣ်ဝဲန့ၣ် ယဟံးန့ၢ်လၢ Sanook News အဝဲဒၣ်ကွဲးဝဲဒၣ်တၢ်ကစီၣ်ခိၣ်တီ လၢကၠီၣ်တဲၣ်ကျိာ်ဒ်အံၤ สนามบินเชียงใหม่ ผวากระเป๋าเป้ปริศนา EOD เปิดมาไม่ใช่ระเบิด แต่เจอทองคำ 13 ล้าน နီၤ, တဲဝဲဒၣ်ဖဲကဘီယူၤပျီဝ့ၢ်ကံၢ်မဲာ်န့ၣ်နီၤ, အဝဲဒၣ်ပကတဲတ့ၢ်မးလၢတၢ်သဘံၣ်ဘုၣ်ကဲထီၣ်သးတစဲးဖိခီဖျိလၢပှၤသးပ့ၤနီၣ်တ့ၢ်ဝဲဒၣ်ပှၤထၢၣ်တဂၤ နီၤ, ထၢၣ်သူသူတဖျၢၣ်, ဒီးပှၤလၢပကီၢ်လၢအဘၣ်ထွဲဘၣ်ဃးဒီးပှၤလဲၤမၤကွၢ်မ့ၣ်ပိၢ်သ့ၣ်တဖၣ်န့ၣ် ဘၣ်ကရီလဲၤကွၢ်ထံကွၢ်ဆးက့ၤဝဲဒၣ်ထၢၣ်တဖျၢၣ်န့ၣ်, ဘၣ်ဆၣ်ဒီးလၢခံန့ၣ် အိးထီၣ်ကွၢ်ဝဲဒၣ် တမ့ၢ်မ့ၣ်ပိၢ်ဘၣ်, ဘၣ်ဆၣ်နာ်က့ဒီး ထံၣ်ဝဲဒၣ်ထူ အပှ့ၤန့ၣ်လီၤလၢဝဲဒၣ် 13 ကကွဲၢ်လၢစ့ယိၤန့ၣ်လီၤ. အဃိသတးဒီးအဝဲန့ၣ် ပကတဲတ့ၢ်မးလၢအပူၤကွံာ်ယိၤကီၢ်န့ၣ် ပှၤထံၣ်မ့ၣ်ပိၢ်လၢတၢ်လီၢ်အါတီၤ ဒ်သိးဒီးယပာ်ဖျါထီၣ်အသိးလီၤနီၤ. အဃိသတးန့ၣ်ဒီးပှၤ ပကတဲတ့ၢ်မးကလဲၣ် ပှၤမ့ၢ်ထံၣ်တၢ်လၢအလီၤတိၢ်တၢ်လၢအလီၤဆီ လၢအအိၣ်ပာ်လီၤဃာ်အသးလၢအကစူးအကစၢ်တအိၣ်ဘၣ်န့ၣ် အါဒၣ်တၢ်တက့ၢ်လၢပှၤတယာ်ဝဲဒၣ်ကမ့ၢ်ကြီဘၣ်ဖုးမ့ၣ်ပိၢ်သ့ၣ်သ့ၣ် ကကန့ၣ်မ့ၢ်နီၤ. တၢ်ကစီၣ်ကွဲးဝဲဒၣ်ဖဲ 6 8 2019 အဝဲဒၣ် ပှၤပၢၤလီၢ်ဆ့ၣ်နီၤခံဂၤတဂၤဖဲကဘီယူၤပျီ ဝ့ၢ်ကံၢ်မဲအကဘီယူၤပျီန့ၣ်နီၤ ပာ်ဖျါထီၣ်ဝဲဒၣ်လၢ 5 8 2019 တၢ်ဆၢကတီၢ် 8 နၣ်ရံၣ်အမံးနံး 30 နီၤ ပှၤလၢကဒိးထီၣ်ကဘီယူၤတဂၤ ကဘီယူၤန့ၣ် ကဘီယူၤအတၢ်လဲၤကျဲအနီၣ်ဂံၢ်န့ၣ် ကိးဝဲဒၣ်လၢ DD DD 8313 အကဲဝဲဒၣ် Nok Air အကဘီယူၤနီၤ ဟးထီၣ်ဝဲဒၣ်လၢဝ့ၢ်ကံၢ်မဲ ကလဲၤကၠီၣ်လီၤဝဲဒၣ်ဖဲဒီမုၢ်ဝ့ၢ်ဘီကီးန့ၣ်လီၤ. ဘၣ်ဆၣ်သနာ်က့ဒီးတဲဝဲဒၣ်ပှၤတဂၤန့ၣ် သးပ့ၤနီၣ်တ့ၢ်ဝဲဒၣ်ထၢၣ်တဖျၢၣ် နီၤ ထၢၣ်သူသူတဖျၢၣ် ဖဲပှၤဃိကွၢ်ထၢၣ်မီၤသ့ၣ်တဖၣ်အလီၢ်တတီၤ နီၤ ဒီးပှၤဃိကွၢ်ထၢၣ်မီၤတဂၤန့ၣ် အမံၤဝဲဒၣ်လၢ นางสาวสุทธิดา สิทธิโชคชัยวุฒิ နီၤ အဝဲဒၣ်ကဲဝဲဒၣ်ပှၤမၤတၢ်ဖဲန့ၣ်န့ၣ် အဃိသတးဒီး ဒ်သိးယတဲမုၢ်ကီၢ်န့ၣ်လီၤ အဝဲဒၣ်ကဲဝဲဒၣ်ပှၤစံးကွၢ်ထၢၣ်သ့ၣ်တဖၣ် ဒီးထံၣ်ဝဲဒၣ်ထၢၣ်တဖျၢၣ်န့ၣ် အကစၢ်တအိၣ်ဘၣ်နီၤ အဃိသတးဒီးအဝဲခိးကွၢ်ဝဲဒၣ်ဖဲန့ၣ်မးမးလီၤ. တၢ်ဆၢကတီၢ်န့ၣ် တလၢကွံာ်အသးယံာ်ထီၣ်ယံာ်ထီၣ်ဘျီန့ၣ် အကစၢ်တပၢၢ်ထီၣ်ဘၣ်. အဃိသတးဒီးန့ၣ် ပှၤလၢအဘၣ်မူဘၣ်ဒါဖဲန့ၣ်သ့ၣ်တဖၣ်န့ၣ် နီၤ တယာ်ပာ်စၢၤဝဲဒၣ်ဘၣ်လံ ကဘၣ်မ့ၢ်ပှၤထၢၣ်လၢပှၤသးပ့ၤနီၣ်ဝဲ မ့တမ့ၢ်ဘၣ်ဃီန့ၣ် ကမ့ၢ်ဘၣ်ဖုးထၢၣ်လၢပှၤလဲၤပာ်လီၤမ့ၣ်ပိၢ်သ့ၣ်သ့ၣ်ဧါ. အဃိသတးဒီး ပှၤဘၣ်မူဘၣ်ဒါဖဲန့ၣ်ကိးဝဲဒၣ်ပၢၤကီၢ်လၢအဘၣ်ဃးဒီးတၢ်လဲၤမၤကွၢ်မ့ၣ်ပိၢ်သ့ၣ်တဖၣ် ပကိးလၢ EOD နီၤ လဲၤကွၢ်ထံကွၢ်ဆးကွၢ်တထံၣ် တဲဝဲဒၣ်ထၢၣ်တဖျၢၣ်န့ၣ် မ့ၢ်မနုၤအိၣ်လၢအပူၤလဲၣ်. အဃိသတးဒီးန့ၣ် ပှၤလၢအဘၣ်မူဘၣ်ဒါဖဲန့ၣ်သ့ၣ်တဖၣ်န့ၣ် ဟံးန့ၢ်ဝဲဒၣ် ထၢၣ်တဖျၢၣ်န့ၣ် ကယီဖီဖိ ဝံၤဘျီန့ၣ် လဲၤ X-ray ကွၢ်ဝဲဒၣ် တုၤမ့ၢ်လၢ X-ray ကွၢ်ဝဲဒၣ်ဘျီန့ၣ် တၢ်လၢအပၢၢ်ထီၣ်လၢထၢၣ်ပူၤန့ၣ် တဲဝဲဒၣ်တမ့ၢ်မ့ၣ်ပိၢ်ဘၣ် ကွၢ်ဝဲဒၣ်လီၤဂာ်ဒ်သိးဒီးထူန့ၣ်လီၤ. အဃိသတးဒီးန့ၣ်ဒီး တုၤမ့ၢ်လၢကန့ၣ်ဘျီန့ၣ်ဒီး အဝဲဒၣ်ပှၤဘၣ်ကိးဝဲဒၣ်ပှၤလၢအဘၣ်ထွဲဘၣ်ဃးသ့ၣ်တဖၣ် ပှၤလၢ ပကတဲပှၤလၢအဒိၣ်စိ ပှၤလၢအိၣ်ဒီးတၢ်စိတၢ်ကမီၤ လၢကဘီယူၤပျီဖဲန့ၣ်သ့ၣ်တဖၣ် ဒ်သိးဒီးပၢၤကီၢ်မ့ၢ်ဂ့ၤ ဒ်သိးဒီး တီမီသ့ၣ်တဖၣ်မ့ၢ်ဂ့ၤ ဒ်သိးဒီး အဝဲတၢ်ခိတၢ်သွဲအကစၢ်သ့ၣ်တဖၣ်မ့ၢ်ဂ့ၤ ဒီးတကးဒံးစ့ၢ်ကီးဘၣ် ကဘီယူၤလၢ Nok Air အပှၤဘၣ်မူဘၣ်ဒါဖဲန့ၣ်သ့ၣ်တဖၣ်စ့ၢ်ကီး ကဘၣ်လဲၤကဲဝဲဒၣ်ပှၤအုၣ်သး လၢကအိးထီၣ်သကိးဝဲဒၣ်ထၢၣ်တဖျၢၣ်န့ၣ် မ့ၢ်လၢထၢၣ်တဖျၢၣ်အပူၤန့ၣ် ဒ်သိးဒီးယတဲမုၢ်ကီၢ်န့ၣ်လီၤ တမ့ၢ်မ့ၣ်ပိၢ်ဘၣ် နီၢ်အိၣ်ဒီးထူ နီၢ်အိၣ်ဒီးထူ အိၣ်ဒီးပှၤဆူလီၤဃာ်ဝဲဒၣ်ထူလၢထၢၣ်တဖျၢၣ်ပူၤန့ၣ် ဒီးအဝဲဒၣ်လၢထၢၣ်တဖျၢၣ်ပူၤန့ၣ် နီၢ်ဖးကဒီးဝဲဒၣ်ထၢၣ်အဖိဆံးတဖျၢၣ်တဖျၢၣ်တဖျၢၣ်ဒ်န့ၣ် ခဲလၢာ်န့ၣ် အိၣ်ဝဲဒၣ် 24 ဖျၢၣ် လၢပာ်လီၤဃာ်အထူသ့ၣ်တဖၣ်န့ၣ် အထူန့ၣ် ဃၢဝဲဒၣ် လၢယိၤကျိာ်န့ၣ် 10,304.49 กรัม အခီပညီန့ၣ် 1,000 กรัม န့ၣ် 1 ကံလိ 10,000 န့ၣ် ကအိၣ်ကံလိ 10 ညါသုနၤ အဃိသတးဒီးန့ၣ်ဒီး တဲဝဲဒၣ်အလီၤလၢဝဲဒၣ်ခဲလၢာ်န့ၣ် 13 ကကွဲၢ်ညါ ထူဝဲန့ၣ် ဃၢဝဲဒၣ် အကံလိ 13 ခံး တမ့ၢ် 13 ခံးဘၣ် အကံလိ 10 ဝံၤဘျီန့ၣ်ဒီး 3 ခံး ကန့ၣ်မး အဃိသတးဒီးန့ၣ် ပှၤလၢဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ကဘၣ်ဟဲထံၣ်ဝဲဒၣ် ဟဲကွၢ်သကိးဝဲဒၣ် ဒ်သိးဒီး ပှၤတအီၣ်ဟုၣ်ထူနီတဂၤဘၣ်နီၤ အခီပညီန့ၣ် ကိးဂၤဒဲးဟဲကဲပှၤအုၣ်သး အိးထီၣ်သကိး အိၣ်ဒီးတၢ်မၤနီၣ်မၤဃါဒိဃာ်ဒီးတၢ်ဂီၤလီၤတံၢ်လီၤဆဲး ဒီးဖဲအဝဲဒၣ် ဖဲတၢ်ဂ့ၢ်ကဲထီၣ်န့ၣ် 8 နၣ်ရံၣ်တခီမုၢ်ဂီၤခီ ဒီးလၢမုၢ်ဃ့လီၤ 1 နၣ်ရံၣ်န့ၣ် တဲဝဲဒၣ်တၢ်ပိာ်မုၣ်တဂၤပၢၢ်ထီၣ်ဝဲဒၣ် အမံၤ ပှၤတကိးလၢအမံၤနီၢ်ကီၢ်ဘၣ် ကိးလိာ်ကွဲဝဲဒၣ်လၢ နၢစးဖီ အသးအိၣ်ဝဲဒၣ် 35 နံၣ် အဝဲဒၣ်ဟဲ ဒီးဃ့က့ၤဝဲဒၣ်အထၢၣ်တဖျၢၣ်န့ၣ် ဟဲဃ့က့ၤအဝဲဒၣ်ထၢၣ် လၢအဆွံလီၤထူတဖျၢၣ်န့ၣ် လၢသးသးပ့ၤနီၣ်တံၢ်ဃာ်တဲဝဲဒၣ် ဒီးတမ့ၢ်လၢပှၤကဟ့ၣ်အီၤညီကၣ်က့ၤတထံၣ်ဃီဘၣ်, ပှၤကဘၣ်သံကွၢ်သံဒိးလီၤတံၢ်လီၤဆဲး, မ့ၢ်အလိၤလိာ်သးဒီးအထူလၢအသးပ့ၤနီၣ်ဝဲဒၣ်က့ၤဧါကန့ၣ်မး, အဃိသတးဒီးပှၤသံကွၢ်သံဒိးအီၤမနုၤမတၤသ့ၣ်တဖၣ်ဝံၤဘျီန့ၣ်ဒီး OK တၢ်လၢအတ ပကတဲကလဲၣ် အလီၤတိၢ်လီၤဆီတအိၣ်ဘၣ်အဃိသတးဒီး ပှၤအိးထီၣ်စ့ၢ်ကီးဝဲဒၣ်လၢ CCTV ပှၤကွၢ်ဝဲဒၣ်လၢ camera ပူၤ အီၣ်ပှၤတဂၤအံၤမ့ၢ်ပှၤတၢ် အလဲၤပာ်လီၤအထၢၣ်ဖဲန့ၣ်ဝံၤ အမၤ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 တၢ် ဝံၤဘျီဒီးထွဲထဲအကစၢ်တဂၤထၢၣ်တဖျၢၣ်အိၣ်တ့ၢ်ဖဲန့ၣ်န့ၣ်, တုၤမ့ၢ်လၢပှၤသမံသမိးကွၢ်ဝဲဒၣ်ကဲန့ၣ်ဝံၤဘျီဒီး အဝဲဒၣ်ပှၤဘၣ်မူဘၣ်ဒါဖဲန့ၣ် ဒ်သိးဒီးယတဲမ့ၢ်ကၢၤသ့ၣ်တဖၣ်န့ၣ် ဟ့ၣ်လီၤက့ၤဝဲဒၣ်ထူလၢတၢ်ပိာ်မုၣ်တဂၤအစုပူၤ ဒီးဘၣ်တၢ်လဲၤကွဲးနီၣ်ကွဲးဃါဃာ်စ့ၢ်ကီးဝဲဒၣ် ထူအနီၣ်ဂံၢ်နီၣ်ဒွးလၢသးပ့ၤနီၣ်တ့ၢ်ဝဲဒၣ်သ့ၣ်တဖၣ်န့ၣ်လၢ ပၢၤကီၢ်အရူ ဖဲဖူဖံရၣ်ဆနံဝ့ၣ် ပၢၤကီၢ်အရူစ့ၢ်ကီး တုၤမ့ၢ်လၢပှၤသံကွၢ်သံဒိးဝဲဒၣ်ဝံၤဘျီ ဒီးပှၤထံၣ်ဝဲဒၣ်လၢလိၤလိာ်သးဒီး camera အပူၤ မ့ၢ်တၢ်ပိာ်မုၣ်တဂၤအံၤအတၢ်လီၤ. အဃိသတးဒီးထူသ့ၣ်တဖၣ်န့ၣ် ပှၤဟ့ၣ်လီၤကီးခဲလၢာ်ခဲဆ့, ဒီးလၢခံဘျီန့ၣ်ဒီး တဲဝဲဒၣ်တၢ်ပိာ်မုၣ်န့ၣ် ဃ့ကညးဝဲဒၣ်လၢဝံသးစူၤ တဲဖျါထီၣ်သးမံၤသးသၣ်တဂ့ၤ, ဘၣ်မတၤဒုးအဃိသတးလဲၣ် သးတၢ်ဖံးတၢ်မၤဒ်အံၤ သးကဘၣ်ကၠီၤထီၣ်ကၠီၤလီၤထူ ဒ်အံၤထီဘိ, အဃိသတးဒီးန့ၣ် ဘၣ်ယိၣ်ဝဲဒၣ်လၢ ကကဲထီၣ်တၢ်အၢတၢ်သီဘၣ်ဖုးလၢအကစၢ်ဂီၢ်သ့ၣ်သ့ၣ် ပှၤကတမျၢ်ဘၣ်ဖုးအီၤသ့ၣ်သ့ၣ်ဧါ ကကန့ၣ်န့ၣ် ဒီးဃ့ကညးဝဲဒၣ်လၢမ်သုတဒိတၢ်ဂီၤတဂ့ၤ, သုတကိးဖျါထီၣ်သးမံၤတဂ့ၤ, အဃိသတးဒီးန့ၣ်ဒီး လၢခံဘျီန့ၣ် သ့ၣ်ညါက့ၤဝဲဒၣ်တဲဝဲဒၣ် ထူတခါန့ၣ် ကဲဝဲဒၣ် company တဖျၢၣ်အတၢ် ဒ်သိးဒီးအဝဲဒၣ်ကလဲၤဖီက့ၤဝဲဒၣ်ထူသ့ၣ်တဖၣ်န့ၣ် ကဒုးကဲထီၣ်က့ၤဝဲဒၣ်လၢတၢ်ဟူးတၢ်ဂဲၤန့ၣ်လီၤ. အခီပညီထူလီၢ်လံၤမ့ၢ်အပှ့ၤပူၤပှ့ၤဃာ်ဘျီဒီး ပှၤက့ၤဖီက့ၤဝဲဒၣ်လီၤ ကဲထီၣ်က့ၤထူဒီလိၣ်ဝံၤဘျီဒီး ပှၤက့ၤတ့က့ၤဝဲဒၣ်လၢပသံးလၢနါဒံးလၢအသီတဘျီကဒီးန့ၣ်လီၤ. အဃိသတးဒီးတဲဝဲဒၣ်လၢခီဖျိလၢသးကရီကဒးတလၢလၢ်ကဲၣ်ဆိးအဃိ သးသးပ့ၤနီၣ်တ့ၢ်ဝဲဒၣ်သးထၢၣ်တဖျၢၣ်န့ၣ်လီၤ. အဃိသတးဒီးအဝဲန့ၣ်ဒီး အကၣ်ဂ့ၤတခါ လၢတမ့ၢ်မ့ၣ်ပိၢ်ဘၣ်, ဒီးမ့ၢ်ဝဲဒၣ်လၢထူ, ဒီးထူတခါန့ၣ်ဒီးအပှ့ၤဒ်လီၤလၢဝဲဒၣ် 13 ကကွဲၢ်ညါ, အဃိသတးဒီးမ့ၢ်တၢ်လုၢ်ဒိၣ်ပှ့ၤဒိၣ်ဖးဒိၣ်တခါညါ, ဒီးယဆိကမိၣ်သးလၢနပှၤပိာ်မုၣ်ဝဲန့ၣ် မ့ၢ်ဃုက့ၤဝဲဒၣ်မ့ၢ်တဘၣ်ဘၣ်ဒုး ဘၣ်ဒီးဘၣ်လီၤက့ၤအ company ဒုး အတၢ်မၤကအါက့ၤလီၤ ယဆိကမိၣ်, ကကဲဝဲဒၣ်ကမါဖးဒိၣ်ဖးထီတခါညါ အဃိသတးဒီးအဝဲဒီး မ့ၢ်ဝဲဒၣ်တၢ်ကစီၣ်တခါ လၢအကဲထီၣ်တ့ၢ်လံသးဖဲဝ့ၢ်ကံၢ်မဲ လၢဘၣ်တၢ်ရၤအီၤဖဲမဟါတနံၤန့ၣ်လီၤ. ဒုးသ့ၣ်ညါဆိပာ်စၢၤတမူတကိးသ့ၣ်တဖၣ်ဒ်အံၤလီၤ. တၢ်ဘျုးလီၤ.